က့ၤတၢ်ဂ့ၢ်ကတၢၢ်, တၢ်သ့တၢ်လၢ်ဖိလၢအိၣ်ဒီးပှၤ, မ်အကဲဘျုးန့ၣ်လၢယွၤအဂီၢ်. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲဒၣ်လါ February ထီၣ် 1 သီအဃိသတးန့ၣ်ဒီး ပကမၤလိသကိးလံာ်မၢ်ကူးအဆၢဒိၣ် 1 အံၤန့ၣ်လီၤ. အဆိပဃ့တၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နဆှၢပှၤလၢလါခီၣ်ထံးတလါဝံၤအလီၢ်ခံဒီး နဆှၢကဒီးပှၤဆူလါခံလါတလါ အဆိကတၢၢ်တသီဒီး ပစံးဘျုးက့ၤနၤလီၤ. ကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤသးလၢပကမၤလိလံာ်မၢ်ကူး, ဒီးပဃ့ထီၣ်သးညီလၢကစၢ်လၢကစၢ်ကဆိၣ်ဂ့ၤပှၤလၢကစၢ်ယွၤအကလုၢ်ကထါ, ကစၢ်ကမၤပှဲၤပသး ပကတိၢ်န့ၢ်ဖံးဃာ် ဒီးပကအိၣ်မူလၢယွၤအလၤကပီၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်မၢ်ကူးအဆၢဒိၣ် 1 အဆၢဖိ 1 ပတုၤ 45, အတၢ်ဂ့ၢ်မိၢ်ပှၢ်န့ၣ် ယွၤအဖိခွါယ့ၣ်ၡူးခရံာ်သးခုကစီၣ်အခီၣ်ထံးန့ၣ်လီၤ. ပကစၢ်သးဘိယ့ၣ်ၡူးခရံာ်လၢမ့ၢ်ယွၤအဖိခွါန့ၣ် မ့ၢ်ဝဲဒၣ်တၢ်သးခုကစီၣ်အခီၣ်ထံးခီၣ်ဘိန့ၣ်လီၤ. ဘီမုၢ်တုၤဃီၤအပနီၣ် အိၣ်ဖျါဝဲလၢခရံာ်န့ၣ်လီၤ. ကိးပျဲၢ်မၤဘျါတၢ်ဆူးဆါ စံၣ်တဲၤဟီထီၣ်ကွံာ်တၢ်နါအံၤန့ၣ်လီၤ. လံာ်စီဆှံအံၤန့ၣ် မ့ၢ်ဖဲလံာ်မၢ်ကူးအဆၢဒိၣ် 1 အဆၢဖိ 1, ယွၤအဖိခွါယ့ၣ်ၡူးခရံာ်အတၢ်သးခုကစီၣ်အခီၣ်ထံး, အဝဲန့ၣ် ကစၢ်သးဘိယ့ၣ်ၡူးခရံာ်န့ၣ်န့ၣ် မ့ၢ်တၢ်သးခုကစီၣ်အခီၣ်ထံးန့ၣ်လီၤ. ဒီးအဆၢဖိ 14 ဒီး 15 န့ၣ်စံးဝဲဒၣ်, ယ့ၣ်ၡူးဟဲဆူကၤလံၤလါဒီးစံၣ်တဲၤတဲလီၤယွၤအဘီမုၢ်တၢ်သးခုကစီၣ်, ဒီးစံးဝဲဒၣ်, အဆၢကတီၢ်လၢထီၣ်ပှဲၤထီၣ်လံ, ဒီးယွၤအဘီမုၢ်ဘူးထီၣ်လံ, ပီၢ်ယၢ်လီၤက့ၤသုသး, ဒီးစူၢ်က့ၤနာ်က့ၤတၢ်သးခုကစီၣ်အံၤန့ၣ်တက့ၢ်. ပှၤကွဲးလံာ်န့ၣ်မ့ၢ်ဝဲဒၣ်စီၤမၢ်ကူးလီၤ. အဝဲပကိးစ့ၢ်ကီးလၢ John Mark, အဝဲတမ့ၢ်ပှၤတၢ်မၢဖိ 12 ဂၤလၢကစၢ်သးဘိယ့ၣ်ၡူးခရံာ်ဃုထၢထီၣ်ဘၣ်. ဘၣ်ဆၣ်က့န့ၣ်ဒီး အဝဲလဲၤသကိးတၢ်ဒီးစီၤပီလူးဒီးစီၤဘၤနၤဘၤ လၢတၢ်သးခုကစီၣ်အခီၣ်ထံးတဘျီ, ဒီးအဝဲအဟံၣ်န့ၣ်န့ၣ် စီၤပ့းတရူးလဲၤတုၤအိၣ်, ဒီးဖဲစီၤပ့းတရူးအိၣ်လၢဃိာ်ပူၤအခါန့ၣ်န့ၣ် ပှၤဘါထုကဖၣ်တၢ်လၢအဝဲအဟံၣ်, ဒီးလၢခံန့ၣ်န့ၣ် ဃိာ်အိးထီၣ်အသးဒီး စီၤပ့းတရူးဟဲက့ၤတုၤဝဲအံၤန့ၣ်လီၤ. အဃိသတးဒီး လံာ်မၢ်ကူးန့ၣ် ပှၤကိးစ့ၢ်ကီးလၢ The Memoirs of Peter န့ၣ်လီၤ. မ့ၢ်စီၤပ့းတရူးအတၢ်သ့ၣ်နီၣ်ထီၣ်က့ၤ လၢစီၤမၢ်ကူးနၢ်ဟူဝဲဒီးကွဲးက့ၤဝဲဒၣ်အံၤန့ၣ်လီၤ. တၢ်ကွဲးအဆၢကတီၢ်န့ၣ်မ့ၢ်ဝဲဒၣ်ဖဲ ခ.န. 57 ဒီး 63 အဘၢၣ်စၢၤအံၤန့ၣ်လီၤ. မိၢ်ပၢ်ဖံဖုမၤထါဒီးစံးဝဲဒၣ်, မူခိၣ်ဒိၣ်ဖးလဲၢ်ဖးထီ, ဟီၣ်ခိၣ်ဒိၣ်ဖးလဲၢ်ဖးထီ, တၢ်ဒိၣ်ထူလဲၤစှၤနွံဂီၤ, တၢ်ဒိၣ်ယွၤလဲၤစှၤနွံဂီၤန့ၣ်လီၤ. ကစၢ်ယွၤမ့ၢ်ပှၤလၢအစှၤထံစှၤကီၢ်, ဒီးသူၣ်လီၤဝဲဒၣ်ယွၤအဘီအမုၢ်န့ၣ်လီၤ. ကစၢ်ယွၤစှၤထံစှၤကီၢ်လၢ နီၢ်အံၤအုစီၤအၤဒၣ်အစိၤ, ဒီးကစၢ်ယွၤဘှီလီၤ, ကစၢ်ယွၤတ့လီၤမူခိၣ်ဒီးဟီၣ်ခိၣ်ဒီး ကစၢ်ယွၤပာ်လီၤနီၢ်အံၤအုစီၤအၤဒၣ်လီၤ. ဘၣ်ဆၣ်က့န့ၣ်ဒီး နီၢ်အံၤအုစီၤအၤဒၣ်ဘၣ်တၢ်ဟီထီၣ်ကွံာ်အီၤလၢသဝီဂ့ၤဒ့ၣ်, ဒီးယွၤအဘီအမုၢ်လီၤမၢ်ဝဲလီၤ. ဒီးလၢစီၤနိအၤအစိၤ ဖဲ 1 မိၤၡ့အဆၢဒိၣ် 6, ပှၤတီအလိၤတအိၣ်နီတဂၤဘၣ်, အိၣ်ဒၣ်ထဲစီၤနိအၤတဂၤလီၤ. ဒီးကစၢ်ယွၤဃုထၢထီၣ်စီၤနိအၤဒီးမၢအဘီကဘီဖးဒိၣ်, ဒီးစီၤနိအၤအဖိအလံၤသ့ၣ်တဖၣ်အိၣ်မူတ့ၢ်ဝဲ, ဘၣ်ဆၣ်က့န့ၣ်ဒီးလၢခံဒီး တၢ်အၢထီၣ်သီထီၣ်ဝဲန့ၣ်လီၤ. ဒီး 1 မိၤၡ့အဆၢဒိၣ် 11 န့ၣ်န့ၣ် အဝဲအံၤန့ၣ် ပှၤဘှီဒီးတၢဘၤဘ့လး, ဒီးပှၤကညီတပာ်လၢကစၢ်ယွၤလၢတၢ်နီတမံၤလၢၤဘၣ်န့ၣ်လီၤ. လၢတၢ်န့ၣ်အဃိသတးဒီး ကစၢ်ယွၤဘၣ်စှၤထံစှၤကီၢ်ကဒီးလၢစီၤအၤဘြၤဟၣ်, ဒီးလၢခံအံၤန့ၣ်န့ၣ် ပှၤလုၢ်တၢ်အဒိၣ်တဖၣ်, ဒီးလၢခံအံၤန့ၣ်န့ၣ် စီၤပၤတဖၣ်, စီၤဒၤဝံး, စီၤပၤစီၤၡလိၤမိၣ်, ဒီးလၢခံအံၤန့ၣ်ဝံတဖၣ်, ဒီးလၢခံအံၤန့ၣ်လၢပကစၢ်သးဘိယ့ၣ်ၡူးခရံာ်, ဒီးလၢခံအံၤန့ၣ်ပိာ်ထွဲထီၣ်က့ၤပှၤတၢ်မၢဖိတဖၣ်, ဒီးခဲအံၤန့ၣ်လၢပစိၤပဆၢပကတီၢ်န့ၣ် ကစၢ်ယွၤစှၤထံစှၤကီၢ် ဒီးအဖိအလံၤ ပှၤအံၣ်စရ့လးဖိအသီသ့ၣ်တဖၣ်အံၤန့ၣ်လီၤ. အဃိသတးဒီးမိၢ်ပၢ်ဖံဖုမၤထါဒီးစံးဝဲဒၣ်, မူခိၣ်ဒိၣ်ဖးလဲၢ်ဖးထီ, ဟီၣ်ခိၣ်ဒိၣ်ဖးလဲၢ်ဖးထီ, တၢ်ဒိၣ်ထူလဲၤစှၤနွံဂီၤ, တၢ်ဒိၣ်ယွၤလဲၤစှၤနွံဂီၤအံၤန့ၣ်လီၤ. လံာ်မၢ်ကူးအဆၢဒိၣ် 1 အံၤန့ၣ်န့ၣ် ပာ်ဖျါထီၣ်ဝဲဒၣ်ကစၢ်သးဘိယ့ၣ်ၡူးခရံာ် အဝဲအိၣ်ဖျဲၣ်ထီၣ်ဝံၤအလီၢ်ခံန့ၣ်ဒီး အဝဲစးထီၣ်မၤ ဘီမုၢ်တၢ်သးခုကစီၣ်အတၢ်ဖံးတၢ်မၤ, ဒီးလံာ်မၢ်ကူးအဂီၢ်န့ၣ်န့ၣ် စီၤမၢ်ကူးအဂီၢ်န့ၣ် တဲဝဲဒၣ်လၢယွၤအဖိခွါယ့ၣ်ၡူးခရံာ်အတၢ်သးခုကစီၣ်အခီၣ်ထံး လၢအဟဲသူၣ်လီၤယွၤအဘီအမုၢ်လၢဟီၣ်ခိၣ်တဘ့ၣ်အံၤလီၤ. ပကစၢ်သးဘိယ့ၣ်ၡူးခရံာ်န့ၣ်စံးဝဲဒၣ်, ယွၤအဘီအမုၢ်အတၢ်သးခုကစီၣ် ဒီးစံၣ်တဲၤတဲလီၤယွၤအဘီအမုၢ်အတၢ်သးခုကစီၣ်ဒီးစံးဝဲဒၣ် အဆၢကတီၢ်လၢထီၣ်ပှဲၤထီၣ်လံ. အဃိသတးန့ၣ်ဒီး ကစၢ်ယွၤန့ၣ်မၤတၢ်လၢအဆၢကတီၢ် အဆၢကတီၢ်ဒၣ်ဝဲ, ဒ်သိးပှၤကစူၢ်က့ၤနာ်က့ၤ ခရံာ်အတၢ်သးခုကစီၣ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်မၤလိအီၤန့ၣ်န့ၣ် ပတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် ယွၤအဖိခွါယ့ၣ်ၡူးခရံာ် တၢ်သးခုကစီၣ်အခီၣ်ထံးအံၤန့ၣ်လီၤ. တၢ်ဂ့ၢ်တၢတမံၤန့ၣ်န့ၣ် တၢ်လၢတၢ်သးခုကစီၣ်အဂံၢ်ထံးအံၤန့ၣ် အခီၣ်ထံးအံၤန့ၣ် အိၣ်သူၣ်လီၤအသးလၢဝံယၡါယၤ, တၢ်မၤလိတၢတမံၤန့ၣ်န့ၣ် မ့ၢ်ဝဲဒၣ်ဝံယၡါယၤအတၢ်တဲဆိတံၢ်ဃာ်လီၤ. ဒီးအဆၢဖိ 1 ပတုၤလၢအဆၢဖိ 8 န့ၣ်န့ၣ် အဝဲမ့ၢ်ဝဲဒၣ်ဝံယၡါယၤအတၢ်တဲဆိတံၢ်ဃာ်, ဒီးလၢခံအံၤန့ၣ်န့ၣ် ဘျၢထၣ်စီၤယိၤဟၣ် အတၢ်ဟဲလီၤ ဒီးအတၢ်ကတဲာ်ကတီၤဆိပာ်စၢၤတံၢ်ဃာ်ဘီမုၢ် အဝဲအံၤန့ၣ်န့ၣ်မ့ၢ် ဝံသ့ၣ်တဖၣ်အတၢ်ကတဲာ်ကတီၤလၢဘီမုၢ်အခီၣ်ထံး ကအိၣ်ဂၢၢ်ဆိးကျၢၤဝဲ, ဒီးဘီမုၢ်အခီၣ်ထံးအတၢ်မ့ၢ်တၢ်တီအံၤန့ၣ်လီၤ. လံာ်စီဆှံန့ၣ်စံးဝဲဒ်အံၤ, တၢ်ကလုၢ်ကသီၣ်ထီၣ်လၢပှၢ်မုၢ်ကနၢ အဆၢဖိ 3 န့ၣ် ကတဲာ်ကတီၤယွၤအကျဲ မၤလိာ်အကျဲမုၢ်ကျဲဘိတဖၣ်န့ၣ်တက့ၢ်. အဆၢဖိ 4 အံၤန့ၣ်န့ၣ် စီၤယိၤဟၣ်အိၣ်ထီၣ်ဒီးဘျၢတၢ်လၢပှၢ်မုၢ်ကနၢဒီးစံၣ်တဲၤတဲလီၤတၢ်ဒိးဘျၢဘၣ်ဃးဒီးတၢ်ပီၢ်ယၢ်လီၤက့ၤသးလၢတၢ်ပျၢ်တၢ်ဒဲးဘးအဂ့ၢ်လီၤ. ဒီးကီၢ်ယူဒၤဒီကီၢ်ညါဒီးယရူၤၡလ့ၣ်ဖိခဲလၢာ် လဲၤဝဲဆူအအိၣ်ဒီးတဲလီၤကျဲၤလီၤအတၢ်ဒဲးဘးဒီးဒိးဘျၢအသးလၢအစုပူၤလၢထံမိၢ်ပှၢ်ယၢ်ဒ့ၣ်လီၤ. ဒီးအဝဲန့ၣ်အလီၢ်ခံဒီးပကစၢ်သးဘိယ့ၣ်ၡူးခရံာ်ဟဲ ဒီးပကစၢ်သးဘိယ့ၣ်ၡူးခရံာ်ကဒိးဘျၢအသးလီၤ. ဒီးဘျၢထၣ်စီၤယိၤဟၣ်န့ၣ် အုၣ်သးလၢကစၢ်ယ့ၣ်ၡူးခရံာ်အဂ့ၢ်ဒီးတဲဝဲဒ်အံၤ, ယဲဒၣ်အံၤ ယဘျၢသုလၢထံကျါလီၤ. မ့မ့ၢ်အဝဲဒၣ်န့ၣ် ကဘျၢသုလၢသးစီဆှံလီၤ. အဆၢဖိ 9 အံၤန့ၣ်န့ၣ် ဒီးလၢမုၢ်နံၤတဖၣ်တၢ်မၤအသးလၢ ယ့ၣ်ၡူးဟဲလၢနစၤရ့းဘၣ်ဃးဒီးကၤလံၤလါ ဒီးဒိးဘျၢအသးလၢစီၤယိၤဟၣ်အစုပူၤလၢယၢ်ဒ့ၣ်အပူၤလီၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ် စ့ၢ်ကီးဟဲဒီးဒိးဘျၢအသးလၢယၢ်ဒ့ၣ်ထံကျိပူၤန့ၣ်လီၤ. အဃိသတးန့ၣ်ဒီး တၢ်သးခုကစီၣ်အခီၣ်ထံးခီၣ်ဘိန့ၣ် တမ့ၢ်သူၣ်လီၤအသးလၢခိရံယါအဖီခိၣ်, တမ့ၢ်သူၣ်လီၤအသးလၢပှၤတဂၤ ပှၤအဝဲန့ၣ် ပှၤအဝဲအံၤတၢ်အိၣ်ဖှိၣ် အဝဲန့ၣ်တၢ်အိၣ်ဖှိၣ် အဝဲအံၤဖီခိၣ်ဘၣ်. တၢ်သးခုကစီၣ်အခီၣ်ထံးအံၤန့ၣ်န့ၣ် မ့ၢ်တၢ်လၢအသူၣ်လီၤအသးလၢ ပကစၢ်သးဘိယ့ၣ်ၡူးခရံာ်လၢယွၤအမ့ၢ်ယွၤအဖိခွါအံၤန့ၣ်လီၤ. တၢ်သးခုကစီၣ်အခီၣ်ထံးအံၤန့ၣ်န့ၣ် ဂၢၢ်ဝဲကျၢၤဝဲဒၣ်လၢခရံာ်အတၢ်ဟဲမၤလၢထီၣ်ပှဲၤထီၣ်ဝံအတၢ်စံးပာ်န့ၣ်လီၤ. အဝဲမ့ၢ်ဝဲဒၣ်နီၣ်ဂံၢ်ခံ အတၢ်မၤလိလၢပဂီၢ်လီၤ. ပကစၢ်သးဘိယ့ၣ်ၡူးခရံာ်ဟဲ ဒီးဒိးဆူၣ်ဒိးဘျၢအသး လၢဘျၢတၢ်စီၤယိၤဟၣ်အစုပူၤ, ဒီးထံၣ်ဝဲမူခိၣ်သ့ၣ်ဖးအသး, အဝဲအဆၢဖိ 10 ဒီးနမ့ၢ်ဖးကွၢ်အံၤန့ၣ်န့ၣ် ထံၣ်ဖးအသး, သ့ၣ်ဖးအသး, ဒီးသးန့ၣ်မၤသးဒ်ထိၣ်လွံၢ်အသိး ဟဲလီၤလၢအလိၤလီၤ. ဒီးတၢ်ကလုၢ်သီၣ်လီၤလၢမူခိၣ်ဒီးစံးဝဲဒၣ်, နဲဒၣ်အံၤ နမ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢအီလီၤ. အဝဲန့ၣ်ပကစၢ်သးဘိယ့ၣ်ၡူးခရံာ် ဟဲလီၤဒီးတမၤတၢ်သးခုကစီၣ်ဒ်အတၢ်ဘၣ်အသးဒၣ်ဝဲအသိးဘၣ်. အခီပညီန့ၣ် ဒ်ယွၤအကလုၢ်ကထါအတၢ်မ့ၢ်တၢ်တီ, ဒီးယွၤအတၢ်ဆိၣ်ဂ့ၤဆိၣ်ဝါအိၣ်ဝဲအသိးန့ၣ်န့ၣ် တၢ်ကလုၢ်သီၣ်လီၤလၢမူခိၣ်ထး, မူခိၣ်အိးထီၣ်အသး, ဒီးတၢ်ကလုၢ်သီၣ်ဒီးစံးဝဲဒၣ်လၢ အဝဲအံၤမ့ၢ်ယဖိခွါလၢယအဲၣ်ဒီးဘၣ်ယသးလၢအီလီၤ. ဒီးပကစၢ်သးဘိယ့ၣ်ၡူးခရံာ်ဒုၣ်တၢ်အီၣ်တၢ်အီအနံၤ 40, ဒီးဘၣ်တၢ်လ့ပစီလၢမုၣ်ကီၤလံၢ်, ဒီးအိၣ်ဝဲဆိးဝဲလၢဆၣ်ဖိကီၢ်ဖိအမံၤ, ဒီးကလူးသ့ၣ်တဖၣ်ဟဲမၤအတၢ်ခ့တၢ်ပှၤအတၢ်မၤန့ၣ်လီၤ. ဒီးစီၤယိၤဟၣ် ဘၣ်တၢ်ဟ့ၣ်လီၤကွံာ်အီၤ, အခီပညီန့ၣ် စီၤယိၤဟၣ်န့ၣ်န့ၣ် စီၤပၤဟ့ရိာ် ဒုးဃာ်အီၤလၢဃိာ်ပူၤဝံၤအလီၢ်ခံန့ၣ်ဒီး ကစၢ်သးဘိယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲလဲၤဒီး စံၣ်တဲၤတဲလီၤဘီမုၢ်အတၢ်သးခုကစီၣ်အတၢ်ဖံးတၢ်မၤအံၤန့ၣ်လီၤ. အဃိသတးန့ၣ်ဒီး တၢ်သးခုကစီၣ်အခီၣ်ထံးန့ၣ်န့ၣ် သန့ၤထီၣ်အသးလၢပကစၢ်သးဘိယ့ၣ်ၡူးခရံာ်လၢအစံၣ်တဲၤတဲလီၤဘီမုၢ်အတၢ်သးခုကစီၣ်, ဒီးတၢ်စူၢ်က့ၤနာ်က့ၤတၢ်သးခုကစီၣ်အံၤန့ၣ်လီၤ. တၢ်ဂ့ၢ်သၢမံၤတမံၤအံၤန့ၣ်န့ၣ် တၢ်သးခုကစီၣ်အဂံၢ်ထံးန့ၣ်န့ၣ် သန့ၤထီၣ်အသးလၢတၢ်ကိးထီၣ်အပျဲၢ်အဘီၣ်တဖၣ်လီၤ. အဆၢဖိ 16 ဒီးပတုၤလၢအဆၢဖိ 22 ဝဲန့ၣ် ပာ်ဖျါထီၣ်ဝဲဒၣ်လၢပကစၢ်သးဘိယ့ၣ်ၡူးခရံာ် ဟးဝ့ၤဝီၤလၢပီၣ်လဲၣ်ကၤလံၤလါဒီးကိးဝဲဒၣ်စီၤအၤဒြ့း ဒီးစီၤၡံမိၣ်, ဒီးအဝဲသ့ၣ်တဖၣ်မ့ၢ်ပှၤမၤညၣ်လီၤ. ဒီးအဝဲသ့ၣ်တဖၣ်န့ၣ် ဟးသဒၣ်အစၢ်အံၤန့ၣ်တကီၢ်ခါလီၤ. ပိာ်ယခံတက့ၢ်, ဒီးယကဒုးကဲထီၣ်သုလၢပှၤမၤညၣ်ပှၤကညီလီၤ. ဃိသတးန့ၣ်ဒီး တၢ်သးခုကစီၣ်န့ၣ်န့ၣ် မ့ၢ်ဒၣ်ဒ်သိးဒီး ပှၤတၢ်မၢဖိသ့ၣ်တဖၣ်အတၢ်သိၣ်တၢ်သီ, ပှၤတၢ်မၢဖိသ့ၣ်တဖၣ်ပာ်လီၤတၢ်အဂံၢ်ထံးအသိးန့ၣ်လီၤ. တၢ်အဂုၤအဂၤတအိၣ်ဘၣ်, တၢ်သိၣ်တၢ်သီအဂုၤအဂၤလၢကသိၣ်ကမၣ်သီကမၣ်ပှၤသ့ၣ်တဖၣ်အံၤ ပတဘၣ်ပိာ်ထွဲအခံဘၣ်အံၤန့ၣ်လီၤ. အဃိသတးန့ၣ်ဒီး အဆၢဖိ 21 ဒီးပတုၤလၢ 22 န့ၣ် စံးဝဲဒၣ်, လဲၤနုာ်ဆူကဖ့ရနီၣ်ဒီးလၢအိၣ်ဘှံးအနံၤန့ၣ် လဲၤနုာ်ဝဲတကီၢ်ခါဆူဘူၣ်ဘျီၣ်အပူၤဒီးသူၣ်က့ၤသီက့ၤတၢ်လီၤ. ဒီးပှၤပာ်အသးကမၢကမၣ်လၢအသိၣ်တၢ်သီတၢ်အဃိလီၤ. အဂ့ၢ်ဒ်အံၤ, သူၣ်က့ၤသီက့ၤတၢ်ဒ်ပှၤအိၣ်ဒီးအစိကမီၤအသိး, ဒီးတမ့ၢ်ဘၣ်ဒ်ပှၤကွဲးလံာ်အသိးဘၣ်န့ၣ်လီၤ. အဃိသတးန့ၣ်ဒီး တၢ်သးခုကစီၣ်လၢကစၢ်သးဘိယ့ၣ်ၡူးခရံာ်ဃုထၢထီၣ်အပျဲၢ်အဘီၣ်ဒီးမၤသကိးတၢ်ဝဲအံၤန့ၣ် ကဘၣ်အိၣ်ဒီးအစိကမီၤလီၤ. တၢ်သးခုကစီၣ်န့ၣ် မ့ၢ်တအိၣ်ဒီးအစိကမီၤလၢအကလဲလိာ်ပပှၤအသး, မ့တမ့ၢ်ဒီးအစိကမီၤလၢ အခီပညီန့ၣ် ကဒုးထံၣ်ပှၤလၢပကစၢ်သးဘိယ့ၣ်ၡူးခရံာ်အတၢ်အဲၣ်တၢ်ကွံ တၢ်ဃူတၢ်ဖိးအံၤန့ၣ်ဘၣ်ဒီး တမ့ၢ်ဒ်တၢ်သးခုကစီၣ်အမ့ၢ်အတီဒံးဘၣ်အံၤန့ၣ်လီၤ. တၢ်ဂ့ၢ်လွံၢ်မံၤတမံၤအံၤန့ၣ် တၢ်လၢတၢ်သးခုကစီၣ်အဂံၢ်ထံးအံၤန့ၣ်န့ၣ် သန့ၤထီၣ်အသးလၢပကစၢ်သးဘိယ့ၣ်ၡူးခရံာ်အတၢ်ဟီထီၣ်ကွံာ် တၢ်ဝံတၢ်နါသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး ပမၤကစၢ်သးဘိယ့ၣ်ၡူးခရံာ်အတၢ်ဖံးတၢ်မၤ, ဒီးပမၤပဟီထီၣ်ကွံာ်မုၣ်ကီၤလံၢ်တၢ်ဝံတၢ်နါသ့ၣ်တဖၣ်, တၢ်လၢအမၤတံာ်တာ်ပှၤသ့ၣ်တဖၣ် မ့ၢ်တန့ၢ်ဒံးအဃိသတးန့ၣ်ဒီး ပတၢ်သးခုကစီၣ်အတၢ်မၤအံၤန့ၣ် တမ့ၢ်ဒ်တၢ်သးခုကစီၣ်အဂံၢ်ထံးအတၢ်မၤဒံးဘၣ်. မ့ၢ်ဒၣ်တၢ်သးခုကစီၣ်လၢအဖျါဒၣ်လၢခိသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး အဆၢဖိ 23 ဒီးပတုၤလၢ 28 န့ၣ်န့ၣ် ပကစၢ်သးဘိယ့ၣ်ၡူးခရံာ် အဝဲဒၣ် 23 န့ၣ် စံးဝဲဒၣ်လၢ ပှၤလၢတၢ်နါအိၣ်လၢအလိၤလၢဘူၣ်ဘျီၣ်ပူၤလီၤ. ကိးပသူထီၣ်အါလါ ပှၤနစၤရ့းဖိ, ယ့ၣ်ၡူးဧၢ, တၢ်ဘၣ်ဃးဒီးပှၤဒီးနၤမ့ၢ်မနုၤတမံၤလဲၣ်. နဟဲမၤဟးဂီၤပှၤဧါ. အဃိသတး တၢ်သးခုကစီၣ်အမ့ၢ်အတီန့ၣ်န့ၣ် မုၣ်ကီၤလံၢ်ဒၣ်လဲာ်, ပှၤလၢတၢ်နါအိၣ်လၢအလိၤဒၣ်လဲာ်သ့ၣ်ညါဝဲလီၤ. တၢ်ဝဲအံၤန့ၣ်န့ၣ် မ့ၢ်တၢ်အမ့ၢ်အတီနီၢ်နီၢ်အံၤန့ၣ်လီၤ. ဒီးပှၤလၢတၢ်နါမၤပျုၢ်ထီၣ်အီၤ, မၤပျုၢ်အီၤ, ဒီးကိးပသူထီၣ်လၢအကလုၢ်ဖးဒိၣ်ဒီးဟးထီၣ်ကွံာ်လၢအလိၤလီၤ. အဃိသတးန့ၣ် ပကစၢ်သးဘိယ့ၣ်ၡူးခရံာ် အဝဲဒၣ် ဟီထီၣ်ကွံာ်တၢ်ဝံတၢ်နါ, အဝဲန့ၣ်မ့ၢ်တၢ်သးခုကစီၣ်အဂံၢ်ထံးလီၤ. တၢ်နါမ့ၢ်တပျံၤနၤ, တၢ်အၢတၢ်သီမ့ၢ်တပျံၤနၤ, ဒီးပှၤမ့ၢ်တပာ်လ့ပာ်ကဲနၤ, ဒီးပှၤမ့ၢ်ကတိၤဒုၣ်ဒွဲၣ်စံးအၢနၤလၢနတၢ်မၤတၢ်သးခုကစီၣ်အပူၤအဃိသတးန့ၣ်ဒီး တၢ်သးခုကစီၣ်ဝဲန့ၣ်န့ၣ် တမ့ၢ်ဒ်တၢ်သးခုကစီၣ်အဂံၢ်ထံးဒံးဘၣ်အံၤန့ၣ်လီၤ. အဝဲအံၤန့ၣ်န့ၣ် လံာ်မၢ်ကူးအဆၢဒိၣ် 1 အဝဲသိၣ်လိပှၤဒ်အံၤန့ၣ်လီၤ. ဒီးတၢ်ဂ့ၢ်ယဲၢ်မံၤတမံၤအံၤန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်လဲၤနုာ်ဆူဟံၣ်ညါပူၤလီၤ. အဝဲစီၤၡံမိၣ်ပ့းတရူးအဟံၣ်ညါပူၤ 29, ဒီးပှၤလၢအိၣ်ဒီးတၢ်ဆူးတၢ်ဆါ အခီပညီန့ၣ်န့ၣ် အမံၤပှၢ်ပိာ်မုၣ်တဂၤန့ၣ်န့ၣ် ဘၣ်တၢ်ညၣ်ဂိၢ်, ဒီးအဝဲဒၣ်မၤဘျါက့ၤအီၤလီၤ. အဃိသတးန့ၣ် အမံၤပှၢ်ပိာ်မုၣ်ဘၣ်တၢ်ညၣ်ဂိၢ်ဒီးမံလီၤဝဲဒီးအဝဲသ့ၣ် စံးဘၣ်တဲဘၣ်အီၤ တကီၢ်ခါလၢအဂ့ၢ်အကျိၤလီၤ. ဒီးလဲၤဟံးဃာ်အစုဒီးဝံၤဆၢထၢၣ်ဒီးတၢ်ညၣ်ဂိၢ်န့ၣ် ဟးထီၣ်ကွံာ်လၢအလိၤတကီၢ်ခါဒီးမၤအခ့အပှၤတၢ်မၤလၢအဂီၢ်လီၤ. အဃိသတးန့ၣ်ဒီး တၢ်သးခုကစီၣ်အမ့ၢ်အတီန့ၣ် ကဘၣ်မ့ၢ် ဟံၣ်ဖိဃီဖိသ့ၣ်တဖၣ်လၢအပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့သူၣ်ခုသးခု တၢ်ကတိၤတကီၢ်ခါတကီၢ်ခါန့ၣ် အိၣ်ဝဲဖဲ လံာ်မၢ်ကူးအဆၢဒိၣ် 1 န့ၣ် တဘျုးဘျီလီၤ. ဖဲအံၤစ့ၢ်ကီးန့ၣ်န့ၣ် စံးဘၣ်တဲဘၣ်အီၤတကီၢ်ခါ လၢအဆၢဖိ 28 စ့ၢ်ကီးန့ၣ် တကီၢ်ခါလၢကၤလံၤလါဒီကီၢ်ညါ အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ် အတၢ်သးခုကစီၣ်အတၢ်ဖံးတၢ်မၤန့ၣ် လဲၤအသး ဖြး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  ဒ်ပစံးအသိး လဲၤအသးချ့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  တုၤလီၤတီၤလီၤဒီးကဲဘျုးကဲဖှိၣ်ဒီးကဲထီၣ်တၢ်ဆိၣ်ဂ့ၤဆိၣ်ဝါ လၢပှၤလၢအဒိးန့ၢ်တၢ်သးခုကစီၣ်သ့ၣ်တဖၣ်အဂီၢ်အံၤန့ၣ်လီၤ. ဒီးတၢ်ဂ့ၢ်ဃုမံၤတမံၤအံၤန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်အိၣ်ဒီးတၢ်ထုကဖၣ်လီၤ. တၢ်သးခုကစီၣ်အမ့ၢ်အတီန့ၣ်န့ၣ် မ့ၢ်တၢ်လၢအရ့လိာ်အသးဒီးကစၢ်ယွၤအံၤန့ၣ်လီၤ. ဖဲအဆၢဖိ 35 န့ၣ် စံးဝဲဒၣ်, ဒီးမုၢ်ဆ့ၣ်ထီၣ်တၢ်ခံနံၤဒီးဂဲၤဆၢထၢၣ်ဒီးဟးထီၣ်ဝဲ, ဒီးလဲၤဝဲဆူပှၢ်မုၢ်ကနၢအလီၢ်ဒီးဘါထုကဖၣ်တၢ်ဖဲန့ၣ်လီၤ. ဒီးစီၤၡံမိၣ်ဒီးပှၤအိၣ်ဒီးအဂၤတဖၣ်လူၤပိာ်ထွဲအခံလီၤ. ပကစၢ်သးဘိယ့ၣ်ၡူးခရံာ်လဲၤဒီးရ့လိာ်မုာ်လိာ်အသးဒီး ကစၢ်ယွၤလၢမုၢ်တချုးဆ့ၣ်ဒီးအဝဲထုကဖၣ်တၢ်လီၤ. ဒီးအဝဲအံၤန့ၣ်န့ၣ် မ့ၢ်တၢ်သးခုကစီၣ်အမ့ၢ်အတီအဂံၢ်ထံး လၢတၢ်ရ့လိာ်အသးဒီးကစၢ်ယွၤအံၤန့ၣ်လီၤ. ဒီးတၢ်ဂ့ၢ်နွံမံၤတမံၤအံၤန့ၣ်မ့ၢ်ဝဲဒၣ် တၢ်သးခုကစီၣ်အဂံၢ်ထံးအံၤန့ၣ်န့ၣ် မ့ၢ်တၢ်သးခုကစီၣ်လၢ အမၤတၢ်လၢပှၢ်မုၢ်ကနၢလီၤ. အခီပညီန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်အကစီၣ်န့ၣ် ဟူထီၣ်သါလီၤ, ဒီးတုၤဒၣ်လဲာ်အဝဲဒၣ်အိၣ်ဝဲဒၣ်လၢဝ့ၢ်ညါပူၤန့ၣ် တသ့လၢၤဘၣ်. ဒီးပှၤဂီၢ်မုၢ်အါဂၤဟဲပိာ်အခံ, ဒီးအဝဲဒၣ်လဲၤနုာ်ဆူဝ့ၢ်ညါပူၤန့ၣ်တသ့ဘၣ်ဒီး, ဒီးအဝဲအံၤန့ၣ်န့ၣ် ဖဲအဆၢဖိ 40 န့ၣ် စံးဝဲဒၣ်လၢ ပှၤဘၣ်တၢ်ဆါအၢတဂၤဟဲဆူအအိၣ်ဒီးဃ့ကညးအီၤဒီးချံလီၤခီၣ်လၢမဲာ်ညါဒီးစံးဝဲဒၣ်, နသးမ့ၢ်အိၣ်လၢ နကမၤကဆှီယၤဒီးနမၤဆှီသ့လီၤ. ဒီးယ့ၣ်ၡူးသးကညီၤအီၤဒီးယူာ်ထီၣ်အစု, ဒီးထိးဘၣ်အီၤဒီးစံးဝဲဒၣ်, မ်နကဆှီထီၣ်တက့ၢ်. ဒီးဖဲအကတိၤတၢ်န့ၣ် အတၢ်ဆါအၢန့ၣ် ဟးထီၣ်ကွံာ်လၢအလိၤတကီၢ်ခါ, ဒီးကဆှီထီၣ်က့ၤဝဲလီၤ. ဒီးယ့ၣ်ၡူးမၤလိာ်အီၤဆူၣ်ဆူၣ်ကလဲာ်ဒီးပျၢ်က့ၤအီၤတကီၢ်ခါ, ဒီးစံးဘၣ်အီၤ, ပလီၢ်နသးဒ်သိး နသုတစံးဘၣ်တဲဘၣ်ပှၤနီတဂၤဒီးတဂ့ၤ, ဒီးလဲၤဒုးနဲၣ်နသးဆူပှၤလုၢ်တၢ်အအိၣ်, ဒီးမၤဘူၣ်တၢ်လၢနကဆှီထီၣ်က့ၤအဂ့ၢ် ဒ်စီၤမိၤၡ့မၤလိာ်ဝဲအသိး, လၢတၢ်အုၣ်အသးလၢအဝဲသ့ၣ်အဂီၢ်တက့ၢ်. ဒီးအဝဲဒၣ်ဟးထီၣ်ကွံာ်ဒီး စံးဘၣ်တဲဘၣ်သီတၢ်အါအါကလဲာ်, ဒီးမၤဟူထီၣ်သါလီၤအဂ့ၢ်အကျိၤ, တုၤယ့ၣ်ၡူးလဲၤနုာ်အိၣ်ဖျါလၢဝ့ၢ်ပူၤတသ့လၢၤဘၣ်. အဃိသတးန့ၣ် တၢ်သးခုကစီၣ်အမ့ၢ်အတီန့ၣ်န့ၣ် အိၣ်ဒီးတၢ်ဟူထီၣ်သါလီၤ, ပှၤလၢအဘျါက့ၤ ပှၤလၢအဘၣ်တၢ်ဆါအၢတဂၤန့ၣ် အဝဲဘျါက့ၤတဘျီဃီဒီးသူၣ်ခုသးခုလီၤ. လၢညါခီန့ၣ် အဝဲကကွၢ်လီၤအသး, ဒီးကထံၣ်လီၤအသး ဒ်အမ့ၢ်ပှၤလၢအဘၣ်တၢ်ဆါအၢတဂၤ ကွၢ်လီၤအဖံးအညၣ် ကွၢ်လီၤတဂ့ၤဘၣ်, ကွၢ်လီၤအစုအခီၣ် ကွၢ်လီၤတဂ့ၤဘၣ်, ဒီးပှၤမ့ၢ်ကွၢ်အီၤဒီး ပှၤကွၢ်အီၤတဘျါဒီး ပှၤသးဘၣ်အၢသ့ၣ်ညါဝဲ, ဒီးအဝဲဒၣ်အိၣ်ဒီးတၢ်ဆါအၢဒ်န့ၣ်အသိးအံၤန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ် အဝဲဒၣ်မၤဘျါက့ၤအီၤ တၢ်ဆါအၢန့ၣ် ဟးထီၣ်ကွံာ်လၢအလိၤတကီၢ်ခါလီၤ. ဒီးကဆှီထီၣ်က့ၤဝဲလီၤ. ကွၢ်လီၤက့ၤအသးတဘျီ ကဆှီထီၣ်က့ၤဝဲ ကရှဲကဆှီအစုအခီၣ် အနီၣ်ဖံးအနါဝဲဒၣ်ခဲလၢာ်ခဲဆ့ အဝဲသူၣ်ခုသးခု, တဘျီဃီဒီးတၢ်ဂ့ၢ်ဝဲန့ၣ် အဝဲတဲဝဲဒၣ် တလီၢ်လီၢ်တလီၢ်လီၢ် ခဲခဲအံၤလီၤ ဟူထီၣ်သါလီၤ, တဲဘၣ်သီတၢ်အါအါကလဲာ်, အဝဲတဲက့ၤတၢ်ဝဲန့ၣ် ခဲခဲအံၤ ခဲခဲအိၣ် ပကစၢ်သးဘိယ့ၣ်ၡူးခရံာ်မၤဘျါက့ၤယၤ, ယကဆှီထီၣ်က့ၤ ယဖံးယညၣ် ယကွၢ်လီၤယသးတဘျီ လီၤကမၢကမၣ်တဘျီလီၤ. တၢ်ဝဲန့ၣ်န့ၣ် အဝဲတဲဝဲ တဘျီဝံၤတဘျီ တဘျီဝံၤတဘျီတဘျီ ကစၢ်သးဘိယ့ၣ်ၡူးခရံာ်အဂ့ၢ်အကျိၤန့ၣ် ဟူထီၣ်သါလီၤ. ဒီးပကစၢ်သးဘိယ့ၣ်ၡူးခရံာ်ဟဲနုာ်ဆူဝ့ၢ်ပူၤတသ့လၢၤဘၣ်. အဃိသတးန့ၣ်ဒီး တၢ်လၢတၢ်သးခုကစီၣ်အမ့ၢ်အတီန့ၣ် ပှၤလၢအဒိးန့ၢ်ဘၣ်တၢ်သးခုကစီၣ်သ့ၣ်တဖၣ် ကဘၣ်အုၣ်သးလၢတၢ်သးခုကစီၣ်အံၤအဂ့ၢ်, လၢပဒိးန့ၢ်ဘၣ်အဂ့ၢ်, ပသူၣ်လဲလိာ်ပသးလဲလိာ်အဂ့ၢ်, ပအိၣ်ဒီးတၢ်သးခုအဂ့ၢ်, ပအိၣ်ဒီးတၢ်စံးထီၣ်ပတြၢၤ တၢ်မၤလၤမၤကပီၤကစၢ်ယွၤ, ပသူၣ်ဖှံသးညီလၢကစၢ်ယွၤအပူၤ, အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်သးခုကစီၣ်အဂံၢ်ထံးအံၤန့ၣ်လီၤ. အဃိသတးန့ၣ်ဒီး လံာ်မၤးကူးအဆၢဒိၣ် 1 အဝဲသိၣ်လိပှၤလၢတၢ်အဂံၢ်ထံး, တၢ်သးခုကစီၣ်အဂံၢ်ထံး မ့ၢ်တၢ်လၢအဟဲလၢယွၤ ပကစၢ်သးဘိယ့ၣ်ၡူးခရံာ်, ဒီးပကစၢ်သးဘိယ့ၣ်ၡူးခရံာ်ဒီးဝံတဖၣ်, ဒီးအပျဲၢ်အဘီၣ်တဖၣ်, ဒီးအဝဲဟီထီၣ်ကွံာ်တၢ်နါ, ဒီးမၤဘျါက့ၤတၢ်လၢအပျဲၢ်အဘီၣ်အဟံၣ်ညါပူၤ, ဒီးလဲၤလၢပှၢ်မုၢ်ကနၢဒီးဘါထုကဖၣ်တၢ်, ဒီးပှၤလၢအဘၣ်တၢ်ဆါအၢန့ၣ်န့ၣ် အဝဲဒၣ်ပျိၢ်က့ၤဘျါက့ၤဝဲဒီးကစၢ်သးဘိယ့ၣ်ၡူးခရံာ်ဘၣ်မၤတၢ်သးခုကစီၣ်လၢပှၢ်မုၢ်ကနၢအံၤန့ၣ်လီၤ. အဃိသတးဒီးပမိၢ်ပၢ်မၤ ပမိၢ်ပၢ်သ့ၣ်တဖၣ်မၤထါဒီးစံးဝဲဒၣ် တၢ်ဒိၣ်ထူလဲၤတၢ်ဟဲက့ၤ, တၢ်ဒိၣ်ယွၤလဲၤတၢ်ဟဲက့ၤ, ဟဲက့ၤစိာ်ဒီးအလံာ်စ့, ဟဲက့ၤစိာ်ဒီးအလဲၢ်စ့, ကစၢ်ယွၤန့ၣ် အခီပညီ စးထံစးကီၢ်တဂီၤတဂီၤလီၤ. ကစၢ်ယွၤပာ်တ့ၢ်ပှၤတဘျီဘျီ, ကစၢ်ယွၤလဲၤတၢ်တဘျီဘျီ, တၢ်ဒိၣ်ထူလဲၤတၢ်ဟဲက့ၤ, တၢ်ဒိၣ်ယွၤလဲၤတၢ်ဟဲက့ၤ, ဟဲက့ၤစိာ်ဒီးအလံာ်စ့, ဟဲက့ၤစိာ်ဒီးအလဲၢ်စ့, ပကစၢ်သးဘိယ့ၣ်ၡူးခရံာ်ဟဲက့ၤစိာ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အါမးလီၤ. ဒီးလၢအကျါန့ၣ် ကစၢ်ယွၤဟ့ၣ်သါန့ၢ်ပှၤ လံာ်ထူလံာ်စ့လံာ်ပၢ်ယွၤလီၤ. ပှၤတတကီၢ်ဖးတသ့, ပှၤခံတကီၢ်ဖးတသ့, အခီပညီန့ၣ် ပှၤတစိၤတစိၤန့ၣ် ပှၤတဖးဘၣ်, ဒီးတုၤလၢပစိၤမး ပဖးဘၣ်လီၤ. ဖးသ့မ့ၢ်ယွၤအပုၢ်ဒ့, ရၤလီၤလံာ်စ့ကီၢ်မုၢ်က့ၤန့ၣ်လီၤ. ကစၢ်ယွၤစးထံစးကီၢ်ခီဖျိ ဘီမုၢ်တၢ်သးခုကစီၣ်လၢကလီၤဝါသ့ၣ်တဖၣ်, ဒီးအဝဲသ့ၣ်ဟဲရၤလီၤတၢ်သးခုကစီၣ်ဒီးပဒိးန့ၢ်ဘၣ်, ဒီးကီၢ်အံၤန့ၣ် မုာ်ထီၣ်က့ၤဝဲဒၣ်အံၤန့ၣ်လီၤ. မ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. မုၢ်တနံၤညါအံၤန့ၣ် ပမၤလိသကိးတၢ်သးခုကစီၣ်အဂံၢ်ထံးလၢအမ့ၢ်ဝဲဒၣ်ပကစၢ်သးဘိယ့ၣ်ၡူးခရံာ်, ဒီးခရံာ်အဘီအမုၢ်တၢ်သးခုကစီၣ်အတၢ်ဖံးတၢ်မၤအဂ့ၢ်, ဒီးပကစၢ်သးဘိယ့ၣ်ၡူးခရံာ်မၤတၢ်လီၤလးဒီးဟီထီၣ်ကွံာ်တၢ်ဝံတၢ်နါသ့ၣ်တဖၣ်လီၤ. အဃိသတးန့ၣ်ဒီးကစၢ်ဧၢ, ပဝဲလၢပမၤတၢ်သးခုကစီၣ်လၢမုၢ်တနံၤသ့ၣ်တဖၣ် ပသုတမၤဟးဂီၤ တၢ်သးခုကစီၣ်အဂံၢ်ထံးအတၢ်မ့ၢ်တၢ်တီအတၢ်မ့ၢ်တၢ်တဂ့ၤ. မ့ၢ်တခီန့ၣ်ဒီး ပကအိၣ်မူဒီးပကမၤတၢ်ဒ်ဘီမုၢ်တၢ်သးခုကစီၣ်အဂံၢ်ထံးအတၢ်မ့ၢ်တၢ်အသိး, ဒီးယွၤအဘီအမုၢ်ကဒိၣ်ထီၣ်ထီထီၣ်ဝဲဒီးပှၤခဲလၢာ် ကထူၣ်ဖျဲးထီၣ်လၢတၢ်စၢဃာ်တၢ်ဝံတၢ်နါတၢ်သူၣ်အုးသးအုးဒီးကပှဲၤက့ၤဒီး တၢ်သူၣ်ခုသးခုလၢပှဲၤကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.